အခဲခဲအံၤ ယကဖးကဒါက့ၤယဲဒၣ် ပဖံသရၣ်မုၣ်ဖီကွီၤအတၢ်လဲၤခီဖျိအကူးလွံၢ်အဆဲးန့ၣ်လီၤ. ဒီးတၢ်ဂ့ၢ်ခိၣ်တီတခီန့ၣ် မ့ၢ်ဝဲ ကညီတၢ်ပၢၢ်ဆၢဒီးတၢ်သုးလီၢ်သုးကျဲ. ကညီတၢ်ပၢၢ်ဆၢစးထီၣ်ဝံၤတယံာ်ဘၣ်ဒီး တၢ်သုးလီၢ်သုးကျဲ စးထီၣ်အသးန့ၣ်လီၤ. တၢ်သုးလီၢ်သုးကျဲအဆိကတၢၢ် လၢတၢ်ပၢၢ်ဆၢအတၢ်လဲၤကျဲန့ၣ် မ့ၢ်ဝဲတၢ်လဲၤသုးလီၢ်သုးကျဲဆူသဝီချၢၣ်လၢ်န့ၣ်လီၤ. သဝီချၢၣ်လၢ်န့ၣ် ပယီၤကိးဝဲလၢဘီကလ့ ဒီးမ့ၢ်ကညီသဝီဖးဒိၣ်တဖျၢၣ် လၢအိၣ်ဒၣ်ထဲပှၤကညီကလုာ် ဒီးဟံၣ်ခိၣ်အိၣ်လၢအကယၤဘျဲၣ်ဘၣ်ဆၣ် အိၣ်လၢကစၢၢ်ဒီခိၣ် ဒီးကစၢၢ်ကပၤလိၤန့ၣ်လီၤ. ပှၤသဝီဖိတဖၣ်လုၢ်အီၣ်သးသမူလၢတၢ်သူၣ်တၢ်ဖျး ဒီးအါတက့ၢ်သူၣ်ဝဲသဲသး တိၢ်ရ့ၣ် ဒီးမ့ၢ်ကိးတဖၣ်လၢတၢ်လုၢ်အီၣ်သးသမူအဂီၢ်န့ၣ်လီၤ. ဖဲအဝဲဟဲအိၣ်ဖဲချၢၣ်လၢ်အဆၢကတီၢ် ဘၣ်ကွၢ်ဆၢၣ်မဲာ်ဒီးတၢ်မၤကွၢ်အါမံၤန့ၣ်လီၤ. အဒိၣ်ကတၢၢ်မ့ၢ်ဝဲတၢ်စူၢ်တၢ်နာ်န့ၣ်လီၤ. ဖဲအဟဲတုၤချၢၣ်လၢ်သဝီအကတီၢ် တၢ်လဲၤဒုးအိၣ်အီၤလၢဟံၣ်ဝၣ်ဖိတဖျၢၣ် လၢအဘူးဒီးသးပှၢ်လၢ ပှၤယူးယီၣ်ပာ်ကဲအီၤ ပျံၤအီၤ မံၤဟူသၣ်ဖျါလၢသ့အူတၢ်ပီတၢ် ကူစါယါဘျါတၢ် ဒီးဒိးဘီၣ်သိၣ်ဒၣ်လဲာ်သ့တဂၤအဟံၣ်န့ၣ်လီၤ. ဘၣ်ဆၣ်ယမိၢ်တခီ တၢ်ဒ်န့ၣ်သ့ၣ်တဖၣ်တနာ်ဝဲအမဲာ်ညါ တပျံၤဝဲနီတစဲးဘၣ်. ဖဲအဝဲအိၣ်ဖဲဟံၣ်ဖိတဖျၢၣ်န့ၣ်အဆၢကတီၢ် တၢ်မၤကွၢ်အီၤလၢသဝီသးပှၢ်တဂၤန့ၣ်လီၤ. ဘၣ်တဟါဖဲတၢ်ခံးတုာ်ထီၣ်ဒီး ဒ်ယမိၢ်ညီနုၢ်အတၢ်စူၢ်တၢ်နာ်အသိး အိၣ်ဒီးဟံၣ်ဖိဃီဖိတၢ်ဘါကိးမုၢ်ဟါဒဲးန့ၣ်လီၤ. ပှၤအိၣ်စှၤဂ့ၤအါဂ့ၤ ဘါယွၤဖိတဖၣ်အတၢ်ကိးမုၢ်ဟါဒဲး ဒ်အမ့ၢ်ခရံာ်ဖိတၢ်စူၢ်တၢ်နာ်အသိးန့ၣ်လီၤ. ဖဲန့ၣ်အဆၢကတီၢ်အိၣ်ဒံးဒၣ်ထဲဖိခံဂၤန့ၣ်လီၤ. တၢ်မၤအသးတဟါဖဲ အဝဲဘါဟံၣ်ဖိဃီဖိတၢ်ဘါ ဒီးအိးထီၣ်လံာ်စီဆှံအဆၢကတီၢ် ဒိကအိဖးဒိၣ်တဘ့ၣ်ဟဲလၢဟံၣ်ဖီလာ် ဒီးစှီၤအဖိခွါဒိၣ်တဂၤအခီၣ် ဒီးအဝဲဟီၣ်ကိးပသူ ဒီးဒုးနဲၣ်အမိၢ်လၢအခီၣ်မုၢ်သွံၣ်လီၤန့ၣ်လီၤ. မိၢ်ပာ်လီၤလံာ်စီဆှံ ဒီးဂဲၤဆၢထၢၣ်တဘျီ ဒီးထံၣ်လၢဒိကအိဖးဒိၣ်တဘ့ၣ် ယူာ်ထီၣ်ကွံာ်ဝဲဒၣ်န့ၣ်လီၤ. ဒိကအိတဘ့ၣ်အံၤ ဟဲလၢကျဲသ့ဒ်လဲၣ်န့ၣ် လီၤဆိကမိၣ်ကစီဒီ, ဟံၣ်အပူၤလၢကဟဲနုာ်ဝဲန့ၣ်တအိၣ်ဘၣ်. ဟဲဝဲဒၣ်လၢတၢ်ဖီလာ်လၢသွဲအကဆူးန့ၣ်လီၤ. တဘျီယမိၢ်တဲဒၣ်တၢ်, မုၣ်ကီၤလံၢ်ဧၢ, ကစၢ်ယွၤန့ၣ်နမၤတနၢၤဘၣ်. တယံာ်ဘၣ်ဒီး အဖိခွါဒိၣ်တဂၤဆိးက့ၤထီၣ် ဒီးအမိၢ်ကလဲၤဆှၢအီၤဆူသရၣ်အအိၣ်ဘၣ်ဆၣ် အဝဲတအဲၣ်ဝဲဘၣ်. စံးဝဲ, မိၢ်, လၢနမ့ၢ်ကွၢ်ယၤန့ၣ် ယဘျါလီၤ. ဘၣ်ဆၣ်တၢ်လီၤဆီတမံၤန့ၣ် ယမိၢ်မ့ၢ်ကွၢ်အမဲာ်သၣ်တအဲၣ်ဝဲဘၣ်. တဲဝဲ, ကွၢ်ယမဲာ်သၣ်တဂ့ၤ, ယပျံၤနၤဒိၣ်မး. အဃိယမိၢ်ကွၢ်ယါဘျါက့ၤအီၤ, ဒီးတယံာ်ဘၣ်န့ၣ် ဘျါက့ၤဝဲန့ၣ်လီၤ. အဝဲအိၣ်ဖဲပဟံၣ်ဖိတဖျၢၣ် လၢအအိၣ်လၢချၢၣ်ဖးဒိၣ်တထူၣ်အခီၣ်ထံး, ကအိၣ်ဃုလါဃၣ်ဃၣ်ဒီး အိၣ်ဖျဲၣ်ဖိအသီတဂၤလၢအမ့ၢ် ဖိမုၣ်အဆိကတၢၢ်တဂၤ, ဒီးယုၢ်ဝဲအမံၤလၢနီၢ်ရၤဃ့လး, ဒီးဟံၣ်အမံၤတခီကိးဝဲလၢအါမုၣ်န့ၣ်လီၤ. ဖိမုၣ်ဖိအိၣ်ဖျဲၣ်လွံၢ်လါဃၣ်ဃၣ်ဒီး သုးကဒီးအသးဆူဟံၣ်အသီတဖျၢၣ် လၢတဘူးတယံၤကဲၣ်ဆိးလိာ်အသး, မ့ၢ်လၢ အလီၢ်လံၤတဖျၢၣ်တကျၢၤလၢၤဘၣ်အဃိန့ၣ်လီၤ. အိၣ်ဝဲစှၤကိာ်အတီၢ်ပူၤ, ပှၤတဲအီၤလၢဟံၣ်အိၣ်ကလီအိၣ်တဖျၢၣ်လၢ ကျဲမုၢ်သၢဘိဆဲးလီၤအသးအလီၢ်, အိၣ်ဘူးလၢတၢ်သွၣ်ခိၣ်ကဝီၤအဃိ, ပှၤလဲၤတအိၣ်တဘူးနီတဂၤဘၣ်. နလဲၤအိၣ်မ့ၢ်ဘူးန့ၣ်ဂ့ၤလီၤ. ယမိၢ်တခီကနၣ်ဝဲတၢ်လိၣ်ဘၣ်အနၢ်, မ့ၢ်လၢဟံၣ်န့ၣ်အိၣ်လၢသဝီဖးဒိၣ် အခိၣ်ထိးတကပၤအဃိ, အဝဲအၢၣ်လီၤဝဲလီၤ. အဝဲအၢၣ်လီၤဝဲလၢကလဲၤအိၣ်ဝဲဒီးလၢစှၤသီအတီၢ်ပူၤန့ၣ် လဲၤသုးအိၣ်က့ၤလၢဟံၣ်အသီတဖျၢၣ်ကဒီးန့ၣ်လီၤ. တချုးဒံးလၢအဝဲလဲၤသုးအိၣ်ဒံးဘၣ်န့ၣ်, သဝီသးပှၢ်စှီၤတၢ်လၢ်ကွၢ်တဲအီၤ, အါစံမိၢ်ဧၢ, တၢ်လီၢ်အဝဲန့ၣ်လဲၤအိၣ်တဂ့ၤ. နမ့ၢ်လဲၤအိၣ်န့ၣ် နဖိကဘၣ်သံတဂၤဂၤလီၤ. ပှၤအိၣ်တ့ၢ်လၢညါတဖၣ်အိၣ်ဝဲစှၤလါဒီးဘၣ်ဟးထီၣ်ဃ့ၢ်ကွံာ်ဝဲလီၤ. မ့မ့ၢ်တခီ စံးဆၢဝဲဒၣ်, မုၣ်ကီၤလံၢ်အဲၣ်ဒိးမၤဒၣ်ဝဲယတပျံၤဘၣ်. မုၣ်ကီၤလံၢ်ဒီးကစၢ်ယွၤန့ၣ် မုၣ်ကီၤလံၢ်မၤဝဲတန့ၢ်ဘၣ်. ကစၢ်ယွၤအစိကမီၤဒိးန့ၢ်တၢ်ခဲလၢာ်လီၤ. သးပှၢ်အံၤသ့ၣ်ညါဝဲလၢ အတြီဝဲတန့ၢ်ဘၣ်အဃိ တတဲဝဲ အဃိ တတဲလၢၤဝဲတၢ်နီတမံၤဘၣ်. မ့ၢ်စဲဃဲၤလီၤ. ဖဲအစးထီၣ်လဲၤအိၣ်သီအဆိကတၢၢ် တဟါဖဲမုၢ်ခံးလီၤကဘါယွၤ, ဟံးထီၣ်လံာ်စီဆှံ လံာ်သးဝံၣ်ဒီးစးထီၣ်ဘါယွၤအကတီၢ်, တၢ်ဟဲသီၣ်ထီၣ်လၢဟံၣ်ပူၤဒ်သိးပှၤအိးထီၣ်သပၢၤအခိၣ်, ဒီးထးဝါဒၢအခိၣ်, ဘၣ်ဆၣ်အဝဲဘါယွၤတုၤအကတၢၢ်ဝံၤ လဲၤကွၢ်ဝဲတထံၣ်တၢ်လီၤဆီနီတမံၤဘၣ်. တၢ်ခဲလၢာ်အိၣ်ဘၣ်လီၢ်ဘၣ်စးန့ၣ်လီၤ. တၢ်မၤအသးဒ်န့ၣ်တသီဘၣ်တသီဖဲဘါယွၤအဆၢကတီၢ်, ဒီးကမံအဆၢကတီၢ် နၢ်ဟူဝဲတၢ်သီၣ်အကလုာ်ကလုာ်ဘၣ်ဆၣ်, လဲၤဃုကွၢ်ဒီးတထံၣ်တၢ်နီတမံၤဘၣ်. ဘၣ်တနၤနၤတၢ်သီၣ်အကလုာ်ကလုာ်, ဒ်သိးပှၤအိးထီၣ်သပၢၤအခိၣ်ကၢၢ်, ဘၣ်ဆၣ်ဃုဝဲအကစၢ်တဘၣ်ဘၣ်. တဘျီဘျီသပၢၤတဖၣ် တၢ်ဟးစိာ်ကွံာ်အခိၣ်ကၢၢ်ဒီးတၢ်မၤကွၢ်အီၤတုၤလၢ 7 သီတသီဒီးမုၢ်ဆ့ၣ်ထီၣ် ကဖီအီၣ်မ့ၤ ဃုက့ၤဝဲသပၢၤခိၣ်ကၢၢ်တဘၣ်နီတဘ့ၣ်လၢၤဘၣ်. လၢခံက့ၤ ဒီးထံၣ်က့ၤဝဲလၢသပၢၤခိၣ်ကၢၢ်လၢအအိၣ်ဝဲလၢ ကုလၢအဘျးလီၤစဲးဝဲတဖျၢၣ်အပူၤခဲလၢာ်န့ၣ်လီၤ. တၢ်ဟးသုးကွံာ်ဖၣ်ကပူၤ တၢ်ဖိတၢ်လံၤဆူအံၤဆူနုၤန့ၣ်လီၤ. အဝဲဆိကမိၣ်ဝဲ တၢ်သီၣ်တဖၣ်မ့မ့ၢ်ဘၣ်ဖုးယုၢ်ဒၣ်လဲာ်န့ၣ် စိာ်ကွံာ်သပၢၤအခိၣ်ကၢၢ် ဒီးတၢ်ဖိတၢ်လံၤတဖၣ်တန့ၢ်ဘၣ်. ဘၣ်ဆၣ်အဝဲအိၣ်ပှဲၤဒီးတၢ်သးဒူဒီးတဲဝဲလၢအသးပူၤ, မုၣ်ကီၤလံၢ်ဧၢ, နကမၤဆံးအါလဲၣ်, နမၤကစၢ်ယွၤတနၢၤဘၣ်. 7 သီပှဲၤထီၣ် ယမိၢ်လဲၤဆူသရၣ်သးပှၢ်တဂၤန့ၣ်အအိၣ်, ဒီးတဲဘၣ်အီၤတၢ်မၤအသးအဂ့ၢ်, ဒီးတဲအီၤလၢ တၢ်လၢမုၣ်ကီၤလံၢ်န့ၣ် မၤကစၢ်ယွၤတနၢၤနီတဘျီဘၣ်. ဖဲန့ၣ်သရၣ်ဖးဒိၣ်တဂၤနံၤထီၣ်ဝဲ ဟါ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  ဒီးယမိၢ်သ့ၣ်ညါတဘျီဃီမ့ၢ်ဒၣ်အဝဲအတၢ်ဟဲလ့ပစီအတၢ်စူၢ်တၢ်နာ်န့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံ, တၢ်မ့ၢ်သီၣ်မ့ၢ်သဲန့ၣ် လဲၤကွၢ်ဝဲထံၣ်ဝဲအကစၢ်ဒ်အမ့ၢ် ယုၢ်မ့တမ့ၢ် သးမံယီၤ မ့တမ့ၢ်တၢ်တမံၤမံၤန့ၣ်လီၤ. လၢခံသးပှၢ်တဂၤန့ၣ် ရ့ဒီးအီၤဒီးပာ်ကဲအီၤဒိၣ်မးန့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံ, ကယဲၢ်တၢ်တမံၤမံၤဒီးတၢ်အီၣ်တၢ်အီ ဒီးတၢ်သးဆိဒၣ်လဲာ်တချုးအီၣ်ဝဲဒံးဘၣ်န့ၣ် ဘၣ်ဟဲဆှၢဒုးအီၣ်ဝဲမိၢ်တဂၤအံၤ, ဒီးမိၢ်န့ၣ်တဲအီၤ, နတဘၣ်ဟဲဆှၢန့ၢ်ယၤတဂ့ၤ. နဘၣ်လဲၤဆှၢန့ၢ်သရၣ်သမါ, တၢ်အိၣ်ဖှိၣ်သရၣ်, မ့တမ့ၢ်သီခါန့ၣ်လီၤ. နဟဲဆှၢန့ၢ်ယၤန့ၣ်တကြၢးဘၣ်. အဝဲတဲဆၢယမိၢ်လၢ သးဝဲန့ၣ်သးသရၣ်တအိၣ်နီတဂၤဘၣ်, အိၣ်ဒၣ်နၤတဂၤဧိၤ, သးဘၣ်ဟဲဆှၢလီၤ. တုၤဒၣ်လဲာ် မ့ၢ်ဒိလီၤကျီၢ်မ့ၢ်ဂ့ၤ, ထိးမ့ၢ်ဂ့ၤ, ဟဲစိာ်ဆိန့ၢ်ယမိၢ်ဝံၤမး က့ၤဖီအီၣ်ဝဲလီၤ. ယမိၢ်ဟ့ၣ်ဂံၢ်ဟ့ၣ်ဘါစ့ၢ်ကီးသရၣ်သးပှၢ်တဂၤအံၤလၢကကဲထီၣ်ပှၤလၢအတူၢ်လိာ်ကစၢ်ယ့ၣ်ၡူးခရံာ်တဂၤန့ၣ်လီၤ. အဝဲဘါထုကဖၣ်ဒ်သိးသရၣ်သးပှၢ်တဂၤအံၤ ကကဲထီၣ်က့ၤပှၤစူၢ်က့ၤနာ်က့ၤတၢ်တဂၤန့ၣ်လီၤ. ယမိၢ်ဒုးနဲၣ်အီၤလၢကစၢ်ယွၤ ဒီးမုၣ်ကီၤလံၢ်အတၢ်တၤတၢ်အဖီခိၣ်, အဝဲအၢၣ်လီၤယမိၢ်လၢအသးမ့ၢ်ပှဲၤထီၣ် 40 နံၣ်န့ၣ် ကဒိးဘျၢထံဒီးကကဲထီၣ်က့ၤခရံာ်ဖိန့ၣ်လီၤ. အဝဲဒိးဘျၢထံ အသးအိၣ် အသး ဒီးကဲထီၣ်က့ၤခရံာ်ဖိဖဲလၢအသးပှၢ်ထီၣ်က့ၤ, ဒီးဒ်အအၢၣ်လီၤတ့ၢ်ယမိၢ်အသိးန့ၣ် မၤဝဲအဃိ, ယမိၢ်သးခုလၢအဒိးန့ၢ်ဘၣ်က့ၤတၢ်စူၢ်တၢ်နာ်, ဒီးအိၣ်မူက့ၤဒ်ခရံာ်ဖိတဂၤ တုၤအသံတစုန့ၣ်လီၤ. ယကဖး ဒီးယဖး ယကပာ်ပတုာ်ယတၢ်ဖး အဝဲဖဲဖဲအံၤန့ၣ်လီၤ. ဒီးယကဆဲးဖးကဒီးဆူမဲာ်ညါတဘျီန့ၣ်လီၤ. တၢ်ဘျုးတၢ်ဖှိၣ်, မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်.